နံၤလၢအဂ့ၤ နံၤလၢအဂ့ၤ တဘျီကဒီး, ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ အဝဲဒၣ်တၢ်ကစီၣ်တခါအံၤန့ၣ် တၢ်ကဲထီၣ်သးဒုးပသ့ၣ်ညါလံနီၤ, တၢ်ကစီၣ်တထူၣ်တထီမးလၢဝ့ၢ်ဘီကီး ဘၣ်ဃးလၢဖိသၣ် 14 နံၣ်တဂၤ အတၢ်ဆၢတဲာ်လီၤသးဒီးဟံးန့ၢ်ဝဲဒၣ်အဖုကျိ အဖုကျိဘျီဒီးလဲၤခးသံဝဲဒၣ်အတံၤသကိးကၠိဖိဒီးကၠိသရၣ် လၢကၠိလၢဝ့ၢ်ဘီကီး ပကတဲကလးဖုၣ်နီၤ, ဒီးသံဝဲဒၣ်န့ၣ်ယဲၢ်ဂၤ ဒီးဘၣ်ထံးဘၣ်ဒိဝဲပှၤလၢအအိၣ်ဒံးလၢ တၢ်ဆါဟံၣ်ကွၢ်ထွဲအီၤန့ၣ် အိၣ်ဒံးဝဲဒၣ်န့ၣ်လီၤ. ဒီးပကွၢ်က့ၤပှၤဖိသၣ်အနံၣ်တမီၣ်ယၤသးနံၣ်တမီၣ်အံၤ ပကတဲတၢ်ဒိၣ်ထီၣ်ဒုးဘၣ်လီၢ်ဘၣ်စး မ့ၢ်ပှၤတဂၤလၢမၤလိလံာ်ဖျဲးက့လီၤ. ဒီးပှၤမၤတၢ်ကစီၣ်လဲၤပာ်ဖျါထီၣ်က့ၤဝဲဒၣ်လၢတၢ်ကစီၣ်တန့ၢ်နီၤ ပမ့ၢ်လဲၤကွၢ်လၢ နူကၣ်ထၢ သမံသမိးဝဲဒၣ် ပှၤလၢအနၢ်ပၢၢ်ထွဲတၢ်ဂ့ၢ်တခါအံၤဒီး ကသံၣ်သရၣ်ဖးဒိၣ်တဂၤလၢအဝဲဒၣ်ဟဲစံးဆၢဝဲဒၣ်တၢ်ကီတၢ်ခဲလၢကဲထီၣ်သး ဟဲသးလၢတၢ်ဂ့ၢ်မတၤဒုလဲၣ် မတၤဒုလဲၣ် ကဲထီၣ်သးသ့ဒ်လဲၣ်ဒ်လဲၣ် သ့ၣ်တဖၣ်န့ၣ်နီၤ စံးဝဲဒၣ်တချုးလၢဟဲခးသံဝဲဒၣ် အတကိးကၠိဖိဘၣ်န့ၣ် အဝဲခးသံဆိဝဲဒၣ်အဖံဒီးအဖုပၠး တၢ်ကဲထီၣ်သးန့ၣ် အခီပညီဖိသၣ်ဒ်န့ၣ် တကလုာ်န့ၣ် အဝဲတူၢ်ဘၣ်တၢ်နီၤ တၢ်တူၢ်ဘၣ်တၢ်ဆီၣ်သနံး ကီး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 တကဲဘၣ် တမ့ၢ်ထဲလၢသးဒိၣ်ထီၣ်တထံၣ်ဃီမၤမ့ၢ်ဘၣ်. အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤ ပာ်လီၤဆိဝဲဒၣ်တၢ်ရဲၣ်တၢ်ကျဲၤမုၢ်နီၢ်လၢကမၤဝဲဖဲလဲၣ်တနံၤလဲၣ်သီလဲၣ် ဘၣ်မၤဒ်လဲၣ်, ဒီးဃုသ့ၣ်ညါဝဲဒၣ်တၢ်စုတၢ်ကဝဲၤ အဃိသတးန့ၣ် တၢ်လီၢ်တၢ်ကျဲဃီဒီး ပသ့ၣ်ညါလၢဘၣ်ကြီအံၤနီၤ ကဲထီၣ်သး အခါခါအံၤန့ၣ် ဒ်သိးလၢ UN ဟ့ၣ်ထီၣ်ဝဲဒၣ်တၢ်ပနီၣ် 15 ခါလၢပကဘၣ် UN ဝံသးစူၤ ယတဲတၢ်ကမၣ် FBI ဃီနီၤ, ဝံသးစူၤလီၤ တဲတၢ်အါထံၣ်အါထံၣ်ဒီး ဝဲလဲၤကဒီးလၢ UN ဃီ, ဘၣ်ဃးလၢ FBI အပှၤကူၣ်ဘၣ်ကူၣ်သ့ လၢအဃုသ့ၣ်ညါတၢ် လၢကီၢ်အမဲရကၤ အတၢ်ဃုသ့ၣ်ညါဘၣ်မတၤဒ်လဲၣ် တၢ်ဂ့ၢ်တခါအံၤန့ၣ် ကဲထီၣ်သးအီၤလၢထံချၢကီၢ်ချၢနၤဧၢ ကီၢ်ကၠီၣ်တဲၣ်ဒုးကဲထီၣ်သးတဘျုးဘျီလံက့ၤ ဘၣ်ဆၣ်သနာ်က့လၢဖိသၣ်တမီၣ်အံၤ ကလဲၤခးသံတၢ်ထီၣ်လီၤဝဲတၢးတဘျီဘျီခံဘျီဘျီဒီး အဝဲန့ၣ်တၢ်ပညိၣ်ကွၢ်စိ တၢ်ပညိၣ်တိာ်ပာ် တၢ်ရဲၣ်ပာ်ကျဲၤပာ်ဖျဲးဘၣ်န့ၣ် ကဘၣ်အိၣ်ဝဲဒၣ်လီၤတံၢ်လီၤဆဲးလံန့ၣ်လီၤ. တဲဝဲဒၣ် လၢကၠီၣ်တဲၣ်ကျီန့ၣ် เช็คด่วน တဲဝဲ FBI เผยผลวิจัย ผู้ก่อเหตุกราดยิง ได้ลงมือแบบฉับพลัน ไม่ได้ลงมือแบบฉับพลัน เปิด 15 พฤติกรรม สัญญาณเตือนที่คนใกล้ตัวมักสังเกตเห็นนานก่อนลงมือ FBI ဝဲသ့ၣ်န့ၣ် ထံကီၢ်လၢလဲၤထီၣ်လဲၤထီဒီး ပှၤတဒူၣ်န့ၣ် အဝဲ မၤကွၢ်အိၣ်ဒီးပှၤကူၣ်ဘၣ်ကူၣ်သ့ခဲလၢာ်လီၤ. တဲဝဲဒၣ်တၢ်ပနီၣ် 15 မံၤလၢကဖျါထီၣ်သးလၢပှၤတဂၤဂၤ ပှၤဖိသၣ်တဂၤဂၤ အတၢ်အိၣ်မူ အတၢ်လီၣ်ဖျါထီၣ်န့ၣ် လၢအကဒုးအိၣ်ထီၣ်တၢ်စုဆူၣ်ခီၣ်တကး ကမၤသံမၤဝီပှၤကါဃၢၤ ကမၤသံလီၤနီၢ်ကစၢ်သးန့ၣ် လဲၤကွၢ်န့ၣ်တက့ၢ်နီၤ စံးဝဲဒၣ်ဒ်န့ၣ်. တဲဝဲဘၣ်ဃးဒုး ဘၣ်ဃး တၢ်ဂ့ၢ်တခါအံၤလီၤ ထုးဖျါထီၣ်ဝဲ ပှၤဟဲပာ်ဖျါထီၣ်က့ၤဝဲဒၣ် လၢကီၢ်ကၠီၣ်တဲၣ်န့ၣ် ဘၣ်မၤဒ်လဲၣ် ဒ်သိးလၢဟီၣ်ခိၣ်ဒီဘ့ၣ်အပတီၢ်န့ၣ် ကလဲၣ်ကလဲၣ်ခဲလၢာ်န့ၣ် အဒ်သိးသိးလီၤ. တၢ်ကဲထီၣ်သးဝံၤလံဂၢၤက့ၤ ကပိာ်လၢခံနာ်က့ တကမၣ်ဘၣ် တနီၤကးဘၣ်. ခီဖျိဝဲဒၣ်လၢဖိသၣ်တဂၤအံၤ ဘၣ်တၢ်ဆီၣ်သနံးအီၤ လၢကၠိသရၣ်က့ၤ ဒီးလၢအမိၢ်အပၢ်န့ၣ် လီၤဖးလီၤဝဲအသး အဝဲအိၣ်က့ၤဝဲဒၣ်အဖံအဖု, အဖုန့ၣ် မ့ၢ်ပှၤမၤတၢ်လၢ bank စ့ၢ်ကီး, မ့ၢ် manager အ bank တဂၤစ့ၢ်ကီး, ဆှၢအီၤလၢကၠိမးမး အဖံန့ၣ် မ့ၢ်ကၠိသရၣ်လီၢ်လံၤစ့ၢ်ကီး, သိၣ်လိသီလိအီၤ, ဒီးတၢ်တမုာ်တခုၣ်ဘၣ် ကဲထီၣ်လၢအသးပူၤ တၢ်သူၣ်က့ၣ်သးဆါဒီးတၢ်ရဲၣ်တၢ်ကျဲၤန့ၣ် ကဲထီၣ်သးခီဖျိလၢ တၢ်ကီတၢ်ခဲဆီၣ်သနံးအီၤ အါထီၣ်အါထီၣ်အါထီၣ် အသးတၢ်ဆိကမိၣ်အခိၣ်နူာ်တူၢ်ဝဲတန့ၢ်လၢၤဘၣ်ဒီး ကူၣ်ထီၣ်ဖးလီၤဝဲဒၣ်တၢ်ဖးဒိၣ်ဖးမုၢ်ဒ်အံၤန့ၣ်လီၤ. မ့ၢ်တဲလၢအဖုၣ်န့ၣ် ပကလဲၤကွၢ် 15 ထံၣ်နီၤ, တဲဝဲဒၣ်လၢပဘၣ်အိၣ်ဒီးတၢ်ပလီၢ်သး, ပကဘၣ်တဲကျၢၤဘၣ်ပှၤလၢအဘၣ်မူဘၣ်ဒါ, ပကဘၣ်ဃုတၢ်မၤစၢၤလၢကလဲၤကဲထီၣ်တံၤသကိး, လဲၤဘှါလီၤစၢၤက့ၤအတၢ်ကီတၢ်ခဲ, ပကဘၣ်လဲၤကတိၤသကိးတၢ်ဒီး ဒ်သိးလၢအဝဲ ပမ့ၢ်ထံၣ်ဘၣ်တၢ် 15 မံၤ အတၢ်ပနီၣ်လၢဖိသၣ်တဂၤအကျါန့ၣ် တမ့ၢ်ထဲလၢကလဲၤခးသံပှၤကါဃၢၤဘၣ်, ကမၤသံလီၤအကစၢ်သး အိၣ်ခဲလၢာ်လီၤ စံးဝဲဒၣ်ဒ်န့ၣ်. တၢ်တၢတမံၤန့ၣ် တဲဝဲဒၣ် တၢ်လီၣ်ဖျါထီၣ်ဘၣ်ဃးလၢတၢ်စံးတၢ်ကတိၤ တၢ်ကတိၤလိာ်ကွဲဒီးတၢ်ကတိၤပျံၤပှၤကါဃၢၤ ဘၣ်ဃးလၢတၢ်စုဆူၣ်ခီၣ်တကး မ့ၢ်ကဲထီၣ်လၢအပူၤန့ၣ် ပှၤဒ်န့ၣ်န့ၣ် ပဘၣ်သ့ၣ်ညါလၢအဝဲဒၣ် အတၢ်တူၢ်ဘၣ်အိၣ်ဝဲဒၣ်န့ၣ်လီၤ. ခံထံၣ်တထံၣ်န့ၣ် หมกมุ่นหรือจินตนาการเกี่ยวกับความรุนแรง ซ้ำๆ တဲဝဲဒၣ်နီၤ. အဝဲကနၣ်ဃုာ်ဝဲဒၣ်လူၤကွၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ အစိတ်ဝင်စားမ့ၢ် interested ဝဲဒၣ်ဘၣ်ဃးလၢ สนใจ ဝဲဘၣ်ဃးလၢတၢ်စုဆူၣ်ခီၣ်တကးန့ၣ် လူၤကွၢ်ဝဲမးမးဒီးပာ်ဖျါထီၣ်ကတိၤသကိးဒီးတကိးန့ၣ် ကွၢ်ကွၢ်ယဲတၢ်တခါအံၤမၤသးဒ်န့ၣ်ဒ်န့ၣ် ပှၤသ့ၣ်တဖၣ်န့ၣ် မ့ၢ်တၢ်ကကဲထီၣ်သးလၢ တၢ်ဆၢတဲာ်ကဲထီၣ်တၢ်လီၤပျံၤလၢပှၤဂၤအဂီၢ်န့ၣ် အိၣ်ဝဲဒၣ်လၢအကစၢ်အဂီၢ်န့ၣ် အိၣ်ဝဲဒၣ်န့ၣ်လီၤ. သၢထံၣ်တထံၣ်န့ၣ် ကတိၤဘၣ်ဃးလၢတၢ်ကမၤဆူးမၤဆါလီၤနီၢ်ကစၢ်သး ကဲဘၣ်အတံၤသကိးဒီးပှၤကါဃၢၤ. လွံၢ်ထံၣ်တထံၣ်န့ၣ် ကွဲးပာ်ဝဲတၢ်ပရၢဒိပာ်ဝဲ video ဒီး ကွဲးပာ်ဝဲတၢ်အုၣ်သးတခါခါ လၢတၢ်စုဆူၣ်ခီၣ်တကးအဂ့ၢ် အဝဲဒၣ်န့ၣ် FBI လၢကီၢ်အမဲရကၤပာ်ဖျါထီၣ်ဝဲဒၣ် တၢ်ပနီၣ် 15 ခါ, တၢ ခံ သၢ လွံၢ် ယဲၢ်, ယဲၢ်ခါတခါန့ၣ် အဝဲထံၣ်ဝဲဒၣ်တၢ်စုဆူၣ်ခီၣ်တကးန့ၣ် မ့ၢ်ကျဲဟးထီၣ်လၢအဂ့ၤတဘိ လၢကရဲၣ်ကျဲၤမၤဘၣ်ဘျိးဘၣ်ဒါက့ၤတၢ်ခဲလၢာ်န့ၣ်လီၤ. ဃုထံၣ်တထံၣ်န့ၣ် အဝဲတူၢ်လိာ်ဝဲဒၣ်တၢ်ဆီၣ်သနံးန့ၣ် တန့ၢ်ဘၣ် လီၤစှၤဝဲသူၣ်ဒိၣ်သးဖျိးအါထီၣ်နီၤ. ဒီး နွံထံၣ်တထံၣ်န့ၣ် အဝဲဒၣ်အတၢ် ပတဲဒ်လဲၣ် အတၢ်သးအ့ၣ်စဲဘၣ်ဃးလၢတၢ်မၤအဂုၤအဂၤန့ၣ် ငါအဒံရ့း ကၠီၣ်တဲၣ်ကိးဝဲဘၣ်ဘျီဘျီ, တၢ်လၢတၢ်မၤအဒံရ့းတခါန့ၣ် မဲာ်ပလိာ်ကွဲ ကံထါပသးဝံၣ်တၢ် မ့တမ့ၢ်ပသူၣ်တၢ်ဖျးတၢ် ပလုၢ်အီၣ်ဆၣ်ဖိကီၢ်ဖိအဆၣ်ဝဲဒၣ်န့ၣ် အတၢ်န့ၣ် တကနၣ်ဃုာ်လၢၤဝဲဘၣ်တဲဝဲဒၣ်နီၤ. တၢ်လၢအအဲၣ်ဝဲသ့ၣ်တဖၣ်န့ၣ် လီၤစှၤဝဲဒၣ်န့ၣ်လီၤ. ဆူမဲာ်ညါတထံၣ်န့ၣ် ผลการเรียน หรือประสิทธิภาพการทำงานลดลง မ့မ့ၢ်ပှၤသးပှၢ်န့ၣ် အဝဲဒၣ်တၢ်ဖံးတၢ်မၤန့ၣ် ကလီၤစှၤ မ့မ့ၢ်ဖိသၣ်န့ၣ် အလံာ်အလဲၢ်အမးသ့ၣ်တဖၣ်ကလီၤစှၤဝဲ, မၤသးဒ်သိးဖိသၣ်တဂၤအံၤ လၢကၠီၣ်တဲၣ်အကျီၢ်န့ၣ် အဝဲန့ၢ်ဝဲလၢဝးလိဒီး ဘၣ်ဒီးဝဲကသးဟ့ဝဲဒၣ် ကၠိသရၣ်ဖးဒိၣ်, မ့မ့ၢ်လၢကျီၢ်ကါဃၢၤဒီး လံာ်အကါဃၢၤန့ၣ် အဝဲန့ၢ်ဝဲဒၣ်အိၣ်ဝဲဖဲတၢ်ခၢၣ်သးခၢၣ်သး ဒီးဂ့ၤမုၢ်နီၤလီၤ. ဒီးဆူအမဲာ်ညါတထံၣ်န့ၣ် တဲဝဲဒၣ်ထုးဖးဝဲအသးဒီး အဟံၣ်ဖိဃီဖိ အတံၤသကိး ဒီးပှၤစိစၢၤအါထီၣ်ဝဲဒၣ် တနံၤဘၣ်တနံၤန့ၣ်လီၤ. မ့ၢ်ပှဲၤထံၣ်လဲၤသ့ၣ်ညါဘၣ် မၤညီဆူမဲာ်ညါလီၤ. ဆူမဲာ်ညါတထံၣ်န့ၣ် အဝဲအိၣ်ဝဲဒၣ်ဒီးအတၢ်ဆၢတဲာ်လီၤသးလၢတၢ်သူၣ်ထီၣ်သးဟ့ ဆူၣ်ဆူၣ်ကိၢ်ကိၢ် လီၣ်ဖျါထီၣ်ဝဲဒၣ် အါတက့ၢ် လၢတၢ်ဂ့ၢ်တခါန့ၣ် မ့ၢ်ပှၤသ့ၣ်တဖၣ်လၢ စိစၢၤ ဒီးမိၢ်ဒီးပၢ်ဟံၣ်ဖိဃီဖိသ့ၣ်တဖၣ် ဘၣ်ဟ့ၣ်တၢ်ရ့ဒိၣ် ဆူအမဲာ်ညါတထံၣ်န့ၣ် အ့ၣ်လိာ်သးဒီးပှၤလၢခိၣ်လၢဃၢၤအါထီၣ် ပှၤတဲတၢ်ကနၣ်ဝဲတမုာ်ဘၣ်. ပကတဲမးဒ်န့ၣ်နီၤ, တၢ်လၢပကိးလၢ สังคม ဒီး ကပာ်ဝဲတၢ်ရ့ဒိၣ်ဟံၣ်ဖိဃီဖိဒီးတံၤသကိးလၢကၠိသ့ၣ်တဖၣ် ဒီးအဝဲကနၣ်ဃုာ်ဝဲထဲလၢ တၢ်စုဆူၣ်ခီၣ်တကးလၢအကဲထီၣ်သးတၢ်ကစီၣ်လၢအဖျါထီၣ်လၢအပူၤကွံာ်န့ၣ် အဝဲဒၣ်ကဂုာ်ကျဲးစၢးဖးဝဲဒၣ်ကဃုသ့ၣ်ညါဝဲအါထီၣ်, ဒီးကတဲသကိးစ့ၢ်ကီးဒီး ကတဲဘၣ်စ့ၢ်ကီးဒီးတံၤသကိး ဝံၤဘျီန့ၣ် တဲဝဲဒၣ် ဆီတလဲဝဲအတၢ်ကူတၢ်သိးဆူမဲာ်ညါတထံၣ်နီၤ, အတၢ်အိၣ်သးတၢ်ဟူးတၢ်ဂဲၤခဲလၢာ်ခဲဆ့ ကွၢ်ထွဲလီၤနီၢ်ကစၢ်သးဒုး ဂ့ၤဒိၣ်မး လီၤဆီဒီးပှၤကၢ်ဃၢၤန့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဆူမဲာ်ညါတထံၣ်န့ၣ် အဝဲဒၣ်အဲၣ်ဒိးဃုသ့ၣ်ညါမၤကွၢ်ဝဲဒၣ်တၢ်ဂၢၢ် သးသမူသ့ၣ်တဖၣ်အတၢ်လီၢ်တၢ်ကျဲ, တၢ်လီၢ်တတီၤဂ့ၤတတီၤဂ့ၤ အအိၣ်ဒီးတၢ်ဒီသဒၢ အဂ့ၢ်အကျိၤအသကိး, အဝဲဒၣ်ကဟ့ၣ်ဝဲအဝါတနါန့ၣ် ကအိၣ်ဝဲတၢ်ဂ့ၢ်တခါန့ၣ်လီၤ. ဒီး ဆူမဲာ်ညါတထံၣ်န့ၣ် တဲဝဲဒၣ်ဆီတလဲအတၢ်စံးတၢ်ကတိၤဒီးအတၢ်ဆိကမိၣ် ဒီးအတၢ်လီၣ်ဖျါထီၣ်ခဲလၢာ်ခဲဆ့ တကနၣ်လၢပှၤဂၤဘၣ်. ယတၢ်ဆိကမိၣ်န့ၣ် ဘၣ်ဝဲဒၣ်ထဲတဂၤ လၢတၢ်စုဆူၣ်ခီၣ်တကးတကပၤန့ၣ်လီၤ. အဝဲဒၣ်မ့ၢ် FBI အတၢ်ပာ်ဖျါလၢဒုးပလီၢ်ဝဲဒၣ် ထံကီၢ်လၢဟီၣ်ခိၣ်ဒီဘ့ၣ်ညါ လၢကဟံးန့ၢ် ဘၣ်ဆၣ်သနာ်က့ လၢကီၢ်ကၠီၣ်တဲၣ်ပူၤတၢ်ဂ့ၢ်တၢ်ကျိၤကဲမ့ၢ်အိၣ်န့ၣ် နီၤ ပှၤဘၣ်မူဘၣ်ဒါတဲဝဲဒၣ်လၢတဘၣ်ပာ်လၢတၢ်အယိယိဖိဘၣ်, ဖိသၣ်မ့ၢ်ဂ့ၤ သးပှၢ်မ့ၢ်ဂ့ၤ, ကဘၣ်ဟံးစုကွၢ်မဲာ်အီၤလၢ ဃုသ့ၣ်ညါအတၢ်လိၣ်ဘၣ်သ့ၣ်တဖၣ်, ဒီးဃုသ့ၣ်ညါအတၢ်တိာ်ကျဲၤသ့ၣ်တဖၣ်, ဃုသ့ၣ်ညါအတၢ်တူၢ်ဘၣ်သ့ၣ်တဖၣ်ဒီး ကဟုကယာ်က့ၤအဝဲသ့ၣ်န့ၣ်လီၤ. ဒီးတၢ်ကစီၣ်ဒုး ယမ့ၢ်တဲတဒ်လဲၣ်ဖးထီ, ဘၣ်ဆၣ်သနာ်က့ကမၤညီပှဲၤအံၤလီၤ. နီၤ ပဖိပလံၤဘၣ်ဘျီ ပလီၢ်ကီဒ်သိးလၢအကမၤထွဲပှၤ, ဘၣ်ဘျီပတီ တဘၣ်ပသးဘၣ်ပဒိအီၤ တၢ်ကတိၤအဆူၣ်အကိၤဒီးအိၣ်ဝဲဒၣ်, ယဲဒၣ်ယဖိန့ၣ်အိၣ်သၢဂၤ, ဖိန့ၣ်သၢဂၤ ယကတိၤတၢ်ကတိၤဆူၣ်တန့ၢ်နီတဂၤဘၣ်. နမ့ၢ်မၢအီၣ် နဘၣ်ကတိၤတၢ်ကတိၤကပုၢ်လုာ်ဖိ နမၢအီၣ်န့ၣ်, ကတိၤတၢ်ကတိၤဆူၣ်ဒီးဝဲဒူၣ်ကဒါနၤဒ်အီၤတကနၣ်ဃုနၤဘၣ်. မ့မ့ၢ်လၢယလံၤခါအံၤတဂၤန့ၣ် တၢ်နီၢ်ဆံးဒံးဧါ, တၢ် 6 နံၣ်ဧါ, နကတိၤတၢ်ကတိၤလၢ အကၠါကၠါဘၣ်ဘျီဘျီ နၢ်မ့ၢ်က့ၢ်နဘၣ်မၤဒီး နီၢ်က့ဖိတဘိဒီးမၤသး, အဝဲကကနၣ်နၤတက့ၢ်. ကနၣ်ပၠးကွၢ်သုနီၤ တၢ်ကစီၣ်တခါ ယဆိကမိၣ်လၢကကဲဘျုးဝဲဒၣ် ဒီးဟံၣ်ဖိဃီဖိတနီၤနီၤတဒူၣ်ဒူၣ်, ဒီး တအါဘၣ် ကစှၤဝဲဒၣ် ခဲလၢာ်ခဲဆ့န့ၣ် ပှၤသ့ၣ်တဖၣ်အံၤန့ၣ် ပကတဲမးလၢ တၢ်ဘူၣ်တၢ်ဘါတၢ်သိၣ်ဂ့ၤသီဘၣ် တအိၣ်လၢအခိၣ်သၣ်ဃံကိးပူၤဘၣ် တနုာ်လၢအကိးပူၤဘၣ်. ပမ့မ့ၢ်ပှၤဘါသီခါ ပကလဲၤကွဲအီၤ ကလဲၤဘူၣ်လဲၤဘါတၢ် ကကနၣ်ဝဲသီခါဟီသရၣ်, ပမ့မ့ၢ်ပှၤခရံာ်ဖိဒီး ပကလဲၤဂီၤလၢတၢ်ဘါယွၤသရိာ်, ပမ့မ့ၢ်မူစလ့ၣ်ဒီး ပကလဲၤဘါဂၤအတၢ် ဒ်သိးလၢအဝဲကသ့ၣ်ညါဒၣ်ဝဲဒၣ် ဒီးတၢ်စုဆူၣ်ခီၣ်တကးတခါအံၤန့ၣ် ကလီၤမၢ်ဒၣ်ဝဲဒၣ်လၢတၢ်ဆိကမိၣ်ပူၤ တၢ်သ့ပျၢ်ပှၤဂၤ တၢ်ကမၣ်ကအိၣ်ဒၣ်ဝဲ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.